ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, ဒီးခဲအံၤန့ၣ်နီၤ ယကတဲအါထီၣ်ဘၣ်ဃးဝဲဒၣ်လၢ digital business အဂ့ၢ်နီၤ. အဝဲန့ၣ် Friday ဂီၤခီနီၤ ဘၣ်ယၤယမၤဝဲဒၣ် live streaming အီၤဒီး ဘၣ်ဃးဝဲဒၣ်လၢ digital business တခါန့ၣ်နီၤ, ပနၢ်ဟူဘၣ်ဒီးအကဲမနုၤလဲၣ်န့ၣ်နီၤ, အဝဲန့ၣ် ပတသ့ၣ်ညါဒၣ်လီၤတံၢ်လီၤဆဲးဘၣ် ခီဖျိလၢအဝဲသ့ၣ်န့ၣ် အဝဲ company သ့ၣ်န့ၣ် အတအဲၣ်ဒိးဝဲဒၣ်လၢ ဒ်သိး company အဂၤသ့ၣ်မ့ၢ်ဂ့ၤ ပှၤက copy ဝဲဒၣ်အဝဲသ့ၣ်အ business strategy ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်တပာ်လီၤပျးဘၣ်. နာ်က့သ့ၣ် စးထီၣ်ဝဲဒၣ်လၢယမၤ live ဝံၤဒီး ယသ့ၣ်ညါဘၣ်ဝဲဒၣ် ယသကိးမုၣ်နီၤ တဂၤခံဂၤဒီး သကိးမုၣ်လၢအဝဲန့ၣ် Norway တဝဲ အဝဲမၤဘူးဝဲဒၣ် digital business တခါအံၤနီၤ. အဃိသတးန့ၣ် အဝဲတဲပျးယၤအဂ့ၢ်အကျိၤဒီး ဒ်လဲၣ်ဒ်လဲၣ် အဃိသတးန့ၣ် ဆိကမိၣ်ယကတဲရှဲပျးသုဒ်သိးအဝဲတဲပျးယၤနီၤ. ဒီးပှၤလၢအဲၣ်ဒိးမၤစၢၤဒီးမၤ မ့ၢ်ဧါနီၤ, ပှၤလၢမ့ၢ်ဆိကမိၣ်လၢ အီ တၢ်ခါဒ်ယမ့ၢ်မၤဒ်ကဲဘျုးလၢယဂီၢ်ဒ်မၤ, မ့ၢ်ဧါ, ပှၤတနီၤနီၤလၢမ့ၢ်ဆိကမိၣ်လၢ တၢ်ခါဒ်ယဲယမၤတသ့ဘၣ်တဘၣ်ဘၣ် ယမၤတမုာ်ဘၣ်အီၤဒ်န့ၣ်နီၤ, it's your decision မ့ၢ်ဧါနီၤ. အဃိသတးန့ၣ် အိၣ်ဒၣ်ယသံကွၢ်လီၤ တမ့ၢ်ဝဲဒၣ်လၢယကနုာ်လီၤမၤဘၣ်. အဃိသတးန့ၣ် ဘၣ်သ့ၣ်သ့ၣ် ဒီပုၢ်ဝဲၢ်တနီၤဝဲန့ၣ်လၢ ကဆိကမိၣ်လၢယအဲၣ်ဒိးနုာ်လီၤမၤနီၤ, အဝဲန့ၣ် ယတၢ်မၤအိၣ်ဘၣ်စၢၤလံမ့ၢ်နီၤ. အဃိသတးန့ၣ် တမ့ၢ်လၢယကနုာ်လီၤမၤဘၣ်. အဃိန့ၣ် ယအဲၣ်ဒိးဒုးသ့ၣ်ညါဆိဝဲဒၣ်ကန့ၣ် အိၣ်ဒၣ်လီၤလၢယသံကွၢ်ဒီး ယအဲၣ်ဒိးသ့ၣ်ညါလီၤမ့ၢ်. ဘၣ်မနုၤဃိလဲၣ် လၢအပူၤကွံာ်ခံနံၣ်သၢနံၣ်လံသ့ၣ်န့ၣ်နီၤ ယထံၣ်ဝဲဒၣ်လၢအဝဲန့ၣ် ဟဲ pop up မ့ၢ်နီၤ, ဟဲဖျါထီၣ်ဝဲဒၣ် ယမ့ၢ် scroll ဝဲဒၣ် Facebook သ့ၣ်န့ၣ် အါတက့ၢ်ဆ့မ့ၢ်နီၤ. ယကွၢ်ဝဲဒၣ် business တခါတခါန့ၣ်နီၤ ပှၤလၢနုာ်လီၤဆိန့ၣ် ဆ့သ့ၣ်တဖၣ်နီၤ. အဃိသတးန့ၣ် ပှၤကညီဖိနုာ်လီၤဝဲဒၣ် တဘျီညါအံၤထံၣ်ဘၣ်ပှၤကညီဖိနုာ်လီၤဝဲဒၣ် အိၣ်တဘျုးဂၤဒီးအဂ့ၤလီၤမ့ၢ်နီၤ. ဘၣ်မနုၤဃိလဲၣ် တၢ်ဖံးတၢ်မၤဒီးအိၣ်အါမံၤအါကလုာ်ယၤ ဒီးပှၤအါဂၤဒီး မၤတၢ်မုာ်တဂၤတမျိုး တဂၤတမျိုးလီၤမ့ၢ်နီၤ. အဃိန့ၣ် digital business တခါအံၤန့ၣ် ဒ်သိးယတဲသုအသိးလီၤနီၤ. တၢ်လၢ digital business န့ၣ် အကဲဒၣ် anything that can do with phone, tablet, device, any kind of device ဘျီဒ်န့ၣ် internet, social media တၢ်ဒုးန့ၣ် digital marketing လီၤနီၤ. အဃိသတးန့ၣ် အဝဲသ့ၣ်န့ၣ် ဘၣ်မနုၤဃိလၢအတဒုးသ့ၣ်ညါဝဲဒၣ်တၢ်မနုၤမနုၤလဲၣ်ဒီး တဲလီၤလၢ digital business လီၤလဲၣ်နီၤ. စံးတၢ်န့ၣ် business တခါန့ၣ်နီၤ base နီၤ အဝဲန့ၣ် စံးတၢ်န့ၣ် စးထီၣ်ဝဲဒၣ်လၢနကဘၣ်သူဝဲဒၣ်န phone သ့ၣ်မ့ၢ်ဂ့ၤဒီး အဝဲသ့ၣ်ကသ့န့ၢ်န website မနုၤမတၤသ့ၣ်မ့ၢ်နီၤ. ဘၣ်ဆၣ်ဒီး business တခါအံၤန့ၣ်နီၤ ဒ်သိးလီၤ တၢ်ဖံးတၢ်မၤအဂၤအသိးလီၤနီၤ, နမ့ၢ်တမၤန့ၣ် နတအီၣ်ဘၣ်ဘၣ်. အဃိသတးန့ၣ် တမ့ၢ်ဝဲဒၣ်လၢနမၤဒီးအဝဲန့ၣ် နဆ့ၣ်နီၤကန့ၣ်ဒီး နန့ၢ်ဘၣ်စ့ခီလီကန့ၣ် တမ့ၢ်ဘၣ်နီၤ. အဃိသတးန့ၣ် ဒ်နီတဂၤန့ၣ် အဝဲတဲပျဲယၤအသိးလီၤမ့ၢ်နီၤ, ယကတဲပျဲဝဲဒၣ်လၢ based on အဝဲ experience လီၤနီၤ. ပှၤဂၤ experience ဒ်လဲၣ်န့ၣ် တသ့ၣ်ညါဘၣ်အဃိန့ၣ် အကဲဝဲဒၣ်ပှၤဆါဝဲဒၣ်ထံဒၢန့ၣ်နီၤ, ထံဒၢ ထံပှဲၤဒၢနီၤ, ထံပှဲၤဒၢတခါန့ၣ် အဝဲန့ၣ် ထံပှဲၤဒၢတခါန့ၣ်နီၤ, water machine တခါန့ၣ် company သ့ၣ်တဖၣ်နီၤ, ဒီး company လၢအမၤဝဲဒၣ် digital business တခါအံၤ အိၣ်တဘျုးဖျၢၣ်မး, အဃိန့ၣ် တဖျၢၣ်ဒီးတဖျၢၣ်န့ၣ် ကလီၤဆီလိာ်သးတစဲးတမှဲး, ဘၣ်ဆၣ်ဒီး အဝဲန့ၣ် အဝဲသ့ၣ်အ model နီၤ, စံးတၢ်န့ၣ် တၢ်လၢ business တခါန့ၣ် ပှၤမ့ၢ်ဒုးထီၣ်န့ၣ် business တခါအံၤန့ၣ် ဒ်သိးအစ့ကဟဲနုာ်အဂီၢ် ကဆါဘၣ်တၢ်ဖိတၢ်လံၤအဂီၢ်န့ၣ် ကဆါဝဲဒ်လဲၣ် ကမၤဒ်လဲၣ်မ့ၢ်နီၤ. အဃိန့ၣ် digital business တခါအံၤန့ၣ် အဝဲ business model န့ၣ် ဒ်သိးဒၣ်လီၤလၢအဝဲန့ၣ် pyramid model တခါန့ၣ်လီၤ. Pyramid ဒ်သိး နမ့ၢ်နုာ်လီၤန့ၣ် နဘၣ် recruit ပှၤဂၤလီၤမ့ၢ်နီၤ, ဒ်န့ၣ်လီၤ. အဃိသတးန့ၣ် ပှၤနီၢ်ဘၣ်သ့ၣ် recruit တၢ်တမုာ်ဘၣ်, recruit တၢ်တကဲဘၣ်, recruit တၢ်တဘူၣ်ဘၣ် ကအိၣ်တနီၤ, နာ်က့တနီၤနီၤန့ၣ် ပိာ်ဒၣ်တဲဒၣ်သ့ဒီး ဘီလီၤမ့ၢ်နီၤ, မ့ၢ်ဧါ, န recruit ပှၤန့ၣ် နကိးဘၣ်ဒီး ပှၤမ့ၢ်မၤမ့ၢ်မုာ်ဒီးမုာ်, မၤမ့ၢ်တမုာ်ဒီးဝံၤလီၤမ့ၢ်ဧါနီၤ. နာ်က့သ့ၣ် digital business တခါအံၤန့ၣ် အကဲဒၣ် နကဘၣ်ယ့လီၤဝဲဒၣ်စ့က့ၤနီၤ, နကဘၣ်ယ့လီၤဝဲဒၣ်စ့က့ၤ, တမ့ၢ်ဝဲဒၣ်လၢနနုာ်လီၤဒီးန့ၣ် ခီလီကန့ၣ်ဘၣ်. နာ်က့အခီၣ်ထံးအီၤဒ်န့ၣ် ဒ်သိး နမ့ၢ်စဲးဝံၤစၢ်သးအီၤဒ်န့ၣ် အဝဲက recruit ဆိနၤ, ဒီးနမ့ၢ်စဲးဝံၤစၢ်န့ၣ် အဝဲကမၢနကွၢ်ဝဲဒၣ်ဒ်သိးအ webinar သ့ၣ်မတၤသ့ၣ် ဒ်သိးအမၤတၢ်မနုၤမနုၤဒ်လဲၣ်နီၤ, ကတဲပျးန့ၢ်နၤ clue နီၤ. အဆိကတၢၢ်န့ၣ်နီၤ ဒ်သိးတၢတပတီၢ်ဒ်န့ၣ် မ့ၢ်နစဲးဝံၤစၢ် business တခါအံၤက့ဧါနီၤ. နမ့ၢ်စဲးဝံၤစၢ်မးန့ၣ် နဆဲးလဲၤဒၣ်ဆူညါတပတီၢ်န့ၣ် န invest လီၤဝဲဒၣ်နီၤ, နဘၣ်ပှ့ၤဝဲဒၣ် ထံဒၢစ့နီၤ, ဒီးနဘၣ်အဝဲန့ၣ် ပှ့ၤဝဲဒၣ် webinar ဒ်သိး register fee သ့ၣ်မတၤသ့ၣ် စ့လၢလၢန့ၣ်ဒ်အလၢာ်အိၣ်နီၤ. အဃိသတးန့ၣ်လၢနီတဂၤန့ၣ် တဲပျးန့ၣ် အဝဲဘၣ်ယ့လီၤဝဲဒၣ်လၢ စ့န့ၣ် 30,000, 40,000 သ့ၣ်ထဲန့ၣ်ဧါမ့ၢ်နီၤ, 30,000 ဒီးလၢခံန့ၣ် ဘၣ်ဟ့ၣ်တၢ်ပှ့ၤလၢန့ၣ်တစဲးစဲးဒီး ပှၤ ပှၤမၤပျဲနၢ်တဆီတဆီလီၤမ့ၢ်နီၤ, ယကတဲလၢအဖုၣ်လီၤ ပှၤမၤပျဲနၢ်တဆီတဆီဒီးဝံၤဒီး အဝဲန့ၣ်လၢခံန့ၣ် ပှၤတ့န့ၢ်န website သ့ၣ် ဒ်သိးနထံၣ်မ့ၢ်ဧါနီၤ, နမ့ၢ်ပှၤဝဲန့ၣ် ကြော်ငြာဝဲန့ၣ်မ့ၢ်ဧါနီၤ, ယမၤ digital business တခါအံၤတခါအံၤ နမ့ၢ် click လီၤန့ၣ် လဲၤတုၤတဘျီဃီဒီး website မ့ၢ် အဃိသတးန့ၣ် နမ့ၢ်နုာ်လီၤ နမ့ၢ် join အီၤဒ်န့ၣ် လၢခံန့ၣ် အဝဲသ့ၣ်တ့ထီၣ်န website ကန့ၣ်ဒီး နမ့ၢ်တဲအါဒီး ပှၤမ့ၢ် click တဘျီဃီလဲၤတုၤလၢန website လီၤမ့ၢ်နီၤ, ဘျီန့ၣ် အကဲဝဲဒၣ် နဘၣ်ဆါဝဲဒၣ်ထံဒၢနီၤ, ယဆိကမိၣ် business လၢအဂၤ ဆါတၢ်ဖိတၢ်လံၤအဂၤသ့ၣ်ဒုး အမၤဝဲဒၣ်လၢ digital business model ဝဲအံၤန့ၣ် ကအိၣ်တနီၤမ့ၢ်နီၤ, နာ်က့ အါတက့ၢ်လၢထံၣ်န့ၣ်ဒီး ထံဒၢ company သ့ၣ်တဖၣ်နီၤ, ဘျီဒ်န့ၣ် နမ့ၢ်ဆါဝဲဒၣ်ထံဒၢအီၤဒ်န့ၣ်နီၤ, ပှၤမ့ၢ်ပှ့ၤအီၤဒ်န့ၣ် အဝဲသ့ၣ်အိၣ်ဒီး agent လၢကမၤပျးဝဲဒၣ်နီၤ, ထံဒၢတခါအံၤ နဘၣ်သူအီၤဒ်လဲၣ်ဒ်လဲၣ်အီၤဒ်န့ၣ် agent လၢအမၤပျးအိၣ်မ့ၢ်နီၤ, အကဲသးနမူဒါန့ၣ်အီၤဒ်န့ၣ် အိၣ်ဒၣ်လီၤလၢန recruit ဘျီဒ်န့ၣ် နဆါစၢၤထံဒၢနီၤ, ကန့ၣ်ပစးလီၤ. ဒီးလၢခံန့ၣ်နီၤ နမ့ၢ်ကဲထီၣ် member နာ်က့ ဒ်သိး webinar membership ဟီ တၢ်မနုၤလဲၣ် webinar fee ဧါနီၤ, ဘၣ်ဟ့ၣ်ဝဲဒၣ် တနံၣ်တဘျီ ဃုလါတဘျီ ကန့ၣ်သ့ၣ်ကအိၣ်မး. အဃိန့ၣ် ဒ်သိးယတဲလီၤ business တခါတခါန့ၣ်န့ၣ် ကလီၤဆီတစဲးတစဲးနီၤ, စံးတၢ်န့ၣ် company တဖျၢၣ်ဖျၢၣ် နာ်က့သ့ၣ်အ business model န့ၣ် ကန့ၣ်လီၤ. အဃိန့ၣ်နီၤ သုဆိကမိၣ်ဒ်လဲၣ်နီၤ, digital business တခါအံၤန့ၣ်နီၤ သုဘၣ်သးမၤက့ဧါနီၤ, ကွၢ်လၢဒိကနၣ်ဖီခိၣ်နီၤ, နမ့ၢ်နုာ်လီၤန့ၣ် နဘၣ်မၤလိသးတၢ်န့ၣ် ဒီဒူၣ်ညါနီၤ, ဒီဒူၣ် နဘၣ်ကွၢ်ဒၣ် webinar သ့ၣ်မတၤသ့ၣ်မ့ၢ်နီၤ, ဒီဒူၣ်ဒ်သိးပှၤပျးနၤ video သ့ၣ် ပှၤမၤပျးနၤ, ယၤန့ၣ် အဝဲန့ၣ် ယသူၣ်ယသးတထီဘၣ်အဃိဒီး တၢ်ကန့ၣ် မၤတကဲဘၣ်. ဒ်သိးပှၤဘျၢလီၤစ့လၢအဝဲန့ၣ် hyper မတၤဒ်လဲၣ်, hyperverse ဧါ hyper မတၤဒ်ဒူၣ်န့ၣ်လဲၣ်နီၤ, တၢ်တခါနာ်က့သ့ၣ် ယတစ့ဝံစါဘၣ်လၢအခီၣ်ထံးန့ၣ်, ယတစ့ဝံစါဘၣ်န့ၣ် ကဲဒၣ်တၢ်ဂ့ၤကဲအံၤမ့ၢ်နီၤ. ဒီးနဘျၢလီၤစ့တခါ ပှၤက investor နစ့ဒီး နကလဲၤအိးထီၣ်က့ၤလီၤ နစ့ခါ နဘၣ်နုာ်လီၤညါအဝီအကထၢလၢအကထၢန့ၣ် ယစ့ဝံစါဘၣ်မ့ၢ် နဘၣ်လဲၤလၢန့ၣ်လၢန့ၣ် မတၤဒုတခါလဲၣ်နီၤ. အဃိသတးန့ၣ် That's a good question. How much they earn for each times နီၤ. I don't know how much they earn နီၤ. အဝဲန့ၣ် နီတဂၤလၢအနုာ်လီၤဝဲန့ၣ် အဝဲသ့ၣ်အီၤဒ်န့ၣ်လၢ Norway ကစၢ်ဒီးန့ၣ် လီၤဆီစဲးမး, လီၤဆီဘၣ်ဒ်န့ၣ် အဝဲ Norway ထံကီၢ်သ့ၣ်မတၤသ့ၣ်ယါ နကနုာ်လီၤမၤ business တညီဘၣ်, အဝဲသ့ၣ်အတၢ်သိၣ်တၢ်သီဃံဒီး အတၢ်ခိတၢ်သွဲအပှ့ၤဒိၣ်, တၢ်ခိတၢ်သွဲဒိၣ်မး. အဃိသတးန့ၣ် အဝဲတဲဒၣ်လၢ ထဲဘၣ်ဟ့ၣ်လီၤလၢတၢ်ခိတၢ်သွဲသ့ၣ်န့ၣ် အမၤတပ့ၢ်ဘၣ်ဒ်န့ၣ် တၢ်ဘျၢသ့ၣ်ဃံအီၤဒီး အဝဲဟးထီၣ်လီၤမးနီၤ, အဝဲဟးထီၣ် နာ်က့သ့ၣ်ပှၤလၢအမၤဝဲန့ၣ် လၢအန့ၢ်ဘၣ်စ့သ့ၣ်န့ၣ်အိၣ်လီၤ. နာ်က့သ့ၣ်န့ၢ်ဘၣ်ဆံးအါလဲၣ်အီၤဒ်န့ၣ် ယတသ့ၣ်ညါစ့ၢ်ကီးဘၣ်ဒီး တမံၤအီၤဒ်န့ၣ် အဝဲတဲဖဲအမးနီၤ, အဝဲတဲဖဲအလၢနမၤ business တခါအံၤန့ၣ် နန့ၢ်စ့တန့ၢ်စ့ နဘၣ်တဲလၢနန့ၢ်စ့လီၤ. အဃိသတးန့ၣ် အဝဲတဲဖဲအတၢ်ခါန့ၣ် တၢ်တစဲးဘၣ်မး. အဃိသတးန့ၣ် ယဆိကမိၣ်တၢ်ခါအံၤန့ၣ် နန့ၢ်ဘၣ်စ့ဆံးအါဆံးအါန့ၣ် based on ဒိးသန့ၤသးလၢန recruit ပှၤန့ၢ်ဆံးအါလဲၣ်နီၤ, ဒီးဒိးသန့ၤစ့ၢ်ကီးသး ယဆိကမိၣ်ဒ်န recruit ပှၤမ့ၢ်တန့ၢ်ဒ် နဆါထံဒၢမ့ၢ်တန့ၢ်ဒ် နစ့တန့ၢ်ယံၣ်ဘၣ်မး. တၢ်ခါအံၤန့ၣ် ကဲဒၣ်ဒ်သိးလၢ business နအီၣ်ဘၣ် commission ကန့ၣ်လီၤမး. အဃိန့ၣ် ယဆိကမိၣ်နမ့ၢ်နုာ်လီၤဒီး န recruit ပှၤတန့ၢ်ယံၣ်ဘၣ်ဒီး နဆါထံဒၢမ့ၢ်တန့ၢ်ယံၣ်ဘၣ်န့ၣ် အဝဲန့ၣ် နဘျၢလီၤစ့နာ်က့ ယဆိကမိၣ် နတဲနာ်က့သ့ၣ် နစ့တဟဲနုာ်ဘၣ်မး. ဘၣ်မနုၤဃိလဲၣ် တၢ် business မ့ၢ်ဧါ အဝဲသ့ၣ်အဲၣ်ဒိးဆါ product မ့ၢ်ဧါ အဲၣ်ဒိးလၢပှၤပှ့ၤ product မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်မၤဝဲဒၣ်ဒ်သိးပှၤနုာ်လီၤတဂၤတဂၤဒီး ပှ့ၤ product မးနီၤ. Honorary online business အားလုံးက အလိမ်ညာတော့ မဟုတ်ဘူး။ ဒါပေမဲ့ သူများမျက်ခုံးပေါ် စင်ကျော်ရှောက်ပြီး ပါးပါးလေး နုတ်တာတဲ့။ ဟုတ်တယ် ဟုတ်တယ်နော်။ အဝဲန့ၣ် မ့မ့ၢ်လၢအဝဲန့ၣ် business တခါအံၤ တမ့ၢ်အလံာ်အလီဘၣ်နီၤ. အဝဲန့ၣ်လၢ online digital business လၢနထံၣ်ပှၤနုာ်လီၤမၤခါ တၢ်ခါအံၤန့ၣ် အဝဲသ့ၣ်အီၤဒ်န့ၣ် တမ့ၢ်လၢအလံာ်အလီဘၣ် နာ်က့အဝဲသ့ၣ်အီၤဒ်န့ၣ် အ business model အီၤဒ်န့ၣ် ကန့ၣ်မးနီၤ. အဃိန့ၣ် ယၤယတစဲး business model ကန့ၣ်ဘၣ်မး အဃိသတးန့ၣ် ယတမၤဘၣ်ကန့ၣ်လီၤ. အဃိသတးန့ၣ် ပှၤလၢအမ့ၢ်စဲး business model strategy ကန့ၣ်ဒီး နုာ်လီၤမၤဝဲန့ၢ်ဘၣ်စ့န့ၣ်အိၣ်လီၤမး. အဃိသတးန့ၣ် ဒ်သိးယတဲလီၤမးနီၤ ဒိးသန့ၤသးလၢ ပှၤနီတဂၤ အဝဲန့ၣ် အတၢ်သ့တၢ်ဘၣ်ဒီး အမၤဝဲဒၣ်အဖီခိၣ်မးနီၤ. အဃိသတးန့ၣ် ပှၤလၢအမၤဝဲဆၢန့ၢ်ဘၣ်စ့ဆံးအါလဲၣ်ဒ်တသ့ၣ်ညါဘၣ်နီၤ. မ့ၢ်န့ၢ်ဘၣ်ဒီးတဲပျးပှၤစ့နီၤ. အဝဲန့ၣ် ပှၤလၢအဲၣ်ဒိးသ့ၣ်ညါမးနီၤ. နာ်က့န့ၢ်ဘၣ်စ့အါဂ့ၤကၢ်ဂ့ၤ ယၤဝဲန့ၣ် ယတစ့ဝံစါဘၣ်မး business တခါအံၤ it's not for me မးနီၤ. ဒ်သိးတၢ်ဖံးတၢ်မၤန့ၣ် တခါခါန့ၣ် တမ့ၢ်လၢပှၤခဲလၢာ်အဂီၢ်ဘၣ် စ့ယၤ ပှၤတနီၤနီၤန့ၣ် အကျဲဒိၣ်လၢတၢ်ဖံးတၢ်မၤကအံၤနီၤ. ဒ်သိးတၢ်ဖံးတၢ်မၤဆၢအံၤန့ၣ် ယထံၣ်ဒၣ် ပှၤနီၤနီၤန့ၣ် အဝဲန့ၣ် ပကတဲဒ်လဲၣ် တလိၣ်လၢနဖျိအခီၣ်လ့ၢ်ခီၣ်ကျိဘၣ်. ပှၤလၢမၤဘၣ်ဆၢန့ၣ် န့ၢ်ဘၣ်စ့အိၣ်မး နာ်က့န့ၢ်ဘၣ်စ့ဆံးအါလဲၣ်သ့ၣ်ညါဘၣ်. တၢ်လၢ အဝဲန့ၣ် pyramid business ကအံၤမ့ၢ်န့ၣ်နီၤ န recruit ပှၤ ပှၤလၢအစ့ဝံစါန့ၣ် အဝဲန့ၣ် ထီဘိန့ၣ် နကဘၣ်ဃုဝဲဒၣ် အဝဲန့ၣ် target population အသီသီမ့ၢ်နီၤ, မ့ၢ်ဧါ, န recruit ပှၤ ဒီးပှၤအဒိန recruit လၢပှၤကညီဖိကျါနီၤ, recruit ပှၤကညီဖိကျါမ့ၢ်လၢာ်ဒီး နဘၣ်ဃုအါထီၣ်ကဒီးကန့ၣ်လီၤမ့ၢ်နီၤ. အဃိန့ၣ် ထီဘိန့ၣ် အဝဲကလဲၤသးဒ်န့ၣ်မ့ၢ်နီၤ. Hello, Sheila too, ဆူၣ်အိၣ်ချ့. So if you can invite people in your team, they don't pay, so it's fee just like you earn back your own money. I don't know, just one. အဝဲန့ၣ် နစ့တခါန့ၣ် နစ့တခါန့ၣ် နတန့ၢ်ဘၣ်က့ၤဘၣ်, နထီၣ်ဝဲပနၢၤဘၣ်ဒ်န့ၣ် နကဘၣ်ဟ့ၣ်လီၤစ့က့ၤမ့ၢ်နီၤ. လၢဖဲတဲဒၣ် first receive 350 နီၤ. အကဲဒၣ်နနုာ်လီၤန့ၣ် နဘၣ်ဟ့ၣ်လီၤဆိစ့မ့ၢ်နီၤ. ဒ်သိး တနီၤနီၤန့ၣ် ယထံၣ်ဒၣ်လၢ နကထီၣ်တၢ်တမံၤမံၤန့ၣ် ဝဲပနၢၤသ့ၣ်တမံၤမံၤန့ၣ် နဘၣ်ဖၢလီၤစ့ဝံၤမး အ reimburse က့ၤနၤ ဒ်သိးနက့ၤန့ၢ်ဘၣ်က့ၤနကစၢ်စ့သ့ၣ်အိၣ်. နာ်က့တၢ်လၢ business န့ၣ် နဘၣ်သ့ၣ်ညါမ့ၢ်နီၤ, နနၢ်ပၢၢ်အံၤတနၢ်ပၢၢ်အံၤ business ခဲလၢာ်လီၤ. နမ့ၢ်မၤတၢ်မး နန့ၢ်ဘၣ်စ့လီၤ မ့ၢ်ဧါနီၤ. နမ့ၢ်တမၤတၢ်ဘၣ်ဒီး နကန့ၢ်ဘၣ်စ့ညီညီနံၤတအိၣ်ဘၣ်မ့ၢ်နီၤ. အဃိသတးန့ၣ် business တခါအံၤဒီး ကွၢ်လၢန recruit ပှၤန့ၢ် recruit ပှၤသ့ဒီး နဆါထံဒၢသ့ၣ်မတၤသ့ၣ်သ့အဖီခိၣ်န့ၣ် န့ၢ်ဘၣ်စ့လီၤ. ထံဒၢသ့ၣ်န့ၣ် အပှ့ၤဒိၣ်မးလၢ ဒိၣ်မးမ့ၢ်နီၤ. ဒ်သိး နာ်က့သ့ၣ် နပှ့ၤဝဲဒၣ်ဒ်သိး နဟ့ၣ်ဝဲဒၣ်တလါဂီၤလါဂီၤသ့ နာ်က့ယၤယပှ့ၤအီၤလီၤထံလၢအအိၣ်ဒီး alkaline အဝဲန့ၣ်ဝံၤလီၤ. ယမၤထံဒၢခါအံၤ ယၤယကၢၣ်မ့ၢ် မ့ၢ်ဘၣ်တဲန့ၣ်နီၤ ယကၢၣ်လၢဒ်သိး ယမၤတၢ်တမုာ်ဘၣ်မ့ၢ် ဘၣ်မၤတဆီဆီဒီးထံဒၢဖျၢၣ်န့ၣ် မၤပှဲၤဆီဆီဒီး ယၤယကၢၣ်န့ၣ် ယလဲၤပှ့ၤအီၤလီၤထံဒၢလၢအပာ်ဘၣ်စၢၤဒီးအဝဲန့ၣ် alkaline သ့ၣ်ကန့ၣ်ဝံၤလီၤမ့ၢ် နာ်က့သ့ၣ် ယအဲၣ်ဒိးစံးတၢ်န့ၣ်မ့ၢ်နီၤ, အိၣ်ဒၣ်လီၤလၢယဒုးသ့ၣ်ညါသုလီၤ. Business ဖဲလဲၣ်ဖဲလဲၣ်ဂ့ၤန့ၣ် နမ့ၢ်မၤဒီးနန့ၢ်ဘၣ်စ့လီၤ. အဃိန့ၣ် business တခါအံၤန့ၣ် ပှၤမၤဝဲဒီး တမ့ၢ်လၢယတဲလၢအတဂ့ၤတမ့ၢ်ဘၣ်, အဂ့ၤလီၤ. နာ်က့ နမၤတၢ်ဒ်အံၤမုာ်ဧါနီၤ, ဒ်သိးန recruit ပှၤမုာ်ဧါ, န recruit ပှၤသ့ဧါနီၤ, နဆါဝဲဒၣ်တၢ်သ့ၣ်တဖၣ်သ့ဧါ, မ့ၢ်သ့န့ၣ် good for you မ့ၢ်ဧါနီၤ. နာ်က့နဘၣ်ယံာ်လီၤစ့ဒ်အိၣ်လီၤမ့ၢ်, နဘၣ်ယံာ်လီၤစ့ခီသ့န့ၣ် Okay, အဝဲန့ၣ် digital business အဃိန့ၣ် နာ်က့သ့ၣ် နမ့ၢ်တနုာ်လီၤမၤ digital business တခါအံၤနာ်က့ ပှၤလၢအဆါတၢ်လၢ Facebook ပူၤသ့ၣ်ဂ့ၤသ့ၣ်နီၤ, ပှၤလၢအဝဲန့ၣ် live လီၤဒီးဆါသ့ၣ် အဝဲန့ၣ် digital business စ့ၢ်ကီးလီၤနီၤ. အဃိသတးန့ၣ် အမံၤဒိၣ်သၣ်ဒိၣ်နာ်က့ တၢ်လၢ digital စုတၢ်န့ၣ် anything digital today နီၤ. နသူလၢ phone န့ၣ် တၢ်ကဲ digital လံမ့ၢ်နီၤ, နသူ phone နသူ computer နသူ internet နသူ social media တၢ်ဒ်န့ၣ် digital နီၤ. တၢ် digital စ့ၢ်န့ၣ် တၢ်ပီးတၢ်လီလၢနဘၣ်သူအီၤလၢလီသဟီၣ်သ့ၣ်ဒီး အဝဲန့ၣ် internet သ့ၣ်မ့ၢ်နီၤ. အဃိန့ၣ် that's the meaning of it နီၤ. အဃိန့ၣ် သ့ၣ်ညါဘၣ်လံ အဝဲန့ၣ် digital business နီၤ. နာ်က့ business model တခါန့ၣ် တမ့ၢ်လၢယဂီၢ်ဘၣ်မ့ၢ်နီၤ. စံးတၢ်န့ၣ် ယတစဲး business model ကဲဘၣ်အဃိန့ၣ် မ့ၢ်ယၤဒ် ယမၤတဘၣ်ဘၣ်မ့ၢ်, ယမၤတဘၣ်ဘၣ် ယမၤတမုာ်ဘၣ်. ယမ့ၢ်ဘၣ်ဆ့ၣ်နီၤကွၢ်ဝဲပနၢၤ နဘၣ်ကွၢ်ဝဲပနၢၤဒီဒူၣ်မ့ၢ်နီၤ, ယသးစၢၢ်ဆၢတန့ၢ်ဘၣ်မ့ၢ်အဃိသတးန့ၣ် It's just hard for people who talk to people in daily life, no friends. အဝဲန့ၣ် တၢ်ခါအံၤဒ် အဝဲန့ၣ် န recruit ယထံၣ်ဝဲဒၣ် အဝဲန့ၣ် ပှၤလၢ recruit အသ့ဒူၣ်န့ၣ် recruit န့ၣ်နီၤ. နာ်က့ နတဲဘၣ်သ့မ့ၢ်နီၤ, business ဒူၣ်န့ၣ် တၢ်တမံၤန့ၣ် အဝဲသ့ၣ်န့ၣ် အဝဲသ့ၣ်န့ၣ် transparency တအိၣ်ဘၣ်နီၤ, transparency တအိၣ်ဘၣ်. ဘၣ်မနုၤဃိလဲၣ်, အဝဲသ့ၣ် အဲၣ်ဒိးဆါဝဲဒၣ်တၢ်ဖိတၢ်လံၤန့ၣ်ဒီး အဲၣ်ဒိး recruit ပှၤန့ၢ်အါဒီး နတဲအဘၣ်သ့မ့ၢ်နီၤ, ဒီးနတဲအဘၣ်သ့ တၢ်တဲတနီၤနီၤန့ၣ် နဘၣ်တဲပိာ်န့ၣ်အိၣ်လီၤမ့ၢ်, တၢ်ခါအံၤဒ်န့ၣ် နီၢ်ကီၢ်လီၤမ့ၢ်နီၤ, နဘၣ်တဲပိာ်တၢ်အိၣ်နီၤ, န့ၢ်ဘၣ်စ့ဒီဒူၣ်မး business တခါအံၤဒ်ဘီၣ်လီၤ ကဲကဘၣ်နာ်က့သ့ၣ် တၢ်ဖံးတၢ်မၤခဲလၢာ်န့ၣ်မ့ၢ် နဘၣ်ဟ့ၣ်လီၤသးလီၤမ့ၢ်နီၤ. အဃိသတးန့ၣ် ကန့ၢ်စ့အဂီၢ် နဘၣ်ဟ့ၣ်လီၤသးလီၤ. အဃိသတးန့ၣ် တၢ်တခါအံၤနာ်က့ နဟ့ၣ်လီၤသး နမ့ၢ်န့ၢ်စ့ဒီးဂ့ၤလီၤမ့ၢ်ဧါနီၤ, it's not a bad thing မ့ၢ်ဧါ. Inflation, don't want to do business. လွန်ခဲ့တဲ့ တစ်နှစ် နှစ်နှစ်တုန်းက တို့ကရင်ခေတ်ထားတဲ့ online business ဆိုရင် အလုပ်ဖြစ်တဲ့သူက လက်ချိုးရေတွက်လို့ရတယ်။ တအိၣ်ဂ့ၤဆိဘၣ်နီၤ, တအိၣ်ဂ့ၤဆိဘၣ်. ဘၣ်မနုၤဃိလဲၣ် အဝဲန့ၣ် ယထံၣ်ဝဲဒၣ်ဒ်သိးကျိၣ်စ့ ပှၤဘျၢလီၤကျိၣ်စ့သ့ၣ်မတၤသ့ၣ်နာ်က့သ့ၣ်နီၤ, scheme နီၤ, တၢ်လၢ scheme န့ၣ်နီၤ အဝဲသ့ၣ်န့ၣ် တမ့ၢ်ဝဲဒၣ် company မုၢ်မုၢ်နီၢ်နီၢ်ဘၣ်. ဒ်သိး အဝဲသ့ၣ်န့ၣ်ကဲဝဲဒၣ်ဒ်သိး ဟံးန့ၢ်ဝဲဒၣ်နစ့နီၤ, ဒ်သိးပှၤဘျၢလီၤစ့ company န့ၣ် အဝဲဟံးန့ၢ်ဒၣ်နစ့ ဘျီမၢနလဲၤ recruit ပှၤဂၤ, နဟံးန့ၢ်ပှၤဂၤစ့နီၤ, မ့ၢ်ဝံၤန့ၣ် က့ၤတရံးဝဲစ့ဒူၣ်န့ၣ်လီၤမ့ၢ်နီၤ. အဃိသတးန့ၣ် အဝဲတဲနၤမ့ၢ်ဧါ, နဘျၢလီၤစ့ နဘၣ်ခိး 6 လါနီၤ, 6 လါမ့ၢ်ဝံၤမး နထုးလီၤန့ၢ်ဒီး နဘၣ် recruit ပှၤညီသ့ၣ်ကဲကဘၣ်. ဘၣ်မနုၤဃိလဲၣ် business ဒူၣ်န့ၣ်ယါ အစ့တအိၣ်ဘၣ်နီၤ, they don't have money နီၤ, they are broke နီၤ. ဘၣ်မနုၤဃိလဲၣ် အစ့တအိၣ်ဘၣ်အဃိန့ၣ် အဝဲဟးတရံးသးလၢပှၤစ့လီၤနထံၣ်ဧါ, ဒီးတရံးဝဲမ့ၢ်တန့ၢ်လၢၤဘၣ်ဒ်န့ၣ် လီၤပှီၤလီၤနထံၣ်ဧါ. အဃိသတးန့ၣ် business ဒ်သိးလၢ တၢ်ဒုးန့ၣ် ပှၤကိးဝဲဒၣ်လၢ Ponzi scheme မ့ၢ်နီၤ. Ponzi scheme န့ၣ် အခီၣ်ထံးန့ၣ် ပှၤတဂၤန့ၣ် အမံၤမ့ၢ်ဝဲဒၣ်လၢ Ponzi ဒီးအဝဲတဲဒၣ်လၢကစးထီၣ်ဝဲဒၣ် business တခါနီၤ, ကဘျၢလီၤစၢၤပှၤစ့သ့ၣ်မ့ၢ်နီၤ. ဘျီဒ်န့ၣ် ပှၤဟဲဟ့ၣ်လီၤစ့ ဟ့ၣ်လီၤစ့ ဘျီန့ၣ် အဝဲအစ့တအိၣ်ဘၣ်စၢၤဒီး အဟးတရံးဝဲပှၤစ့လီၤမ့ၢ်. အဃိသတးန့ၣ် အတရံးဝဲပှၤစ့တခါအံၤဒီး အဝဲန့ၣ် အတၢ်မ့ၢ်တဘၣ်ဂီၢ်န့ၣ် လီၤပှီၢ်ကွံာ်ခဲလၢာ်ခဲဆ့လီၤမ့ၢ်နီၤ. အဃိသတးန့ၣ် ဒ်သိးနကွၢ် insurance company သ့ၣ်မ့ၢ်ဂ့ၤ bank သ့ၣ်မတၤသ့ၣ်န့ၣ် အစ့ဘၣ်အိၣ်ဘၣ်စၢၤလီၤမ့ၢ်. ဒ်သိး company တဖျၢၣ်လၢ အမ့ၢ်ကဲဝဲဒၣ်ဒ်သိး အ invest န့ၢ်စ့န့ၣ်နီၤ, company ဖျၢၣ်န့ၣ် အစ့ဘၣ်အိၣ်ဘၣ်စၢၤလၢအ billion မ့ၢ်နီၤ. အစ့တအိၣ်ဘၣ် အဟးဟံးပှၤစ့န့ၣ် အဝဲန့ၣ် invest ဒ်မ့မ့ၢ်ဝဲဒၣ်လၢ trading မ့မ့ၢ်ဝဲဒၣ်ဒ်သိးလၢအဝဲန့ၣ် ပှၤ invest ဝဲဒၣ်လၢ မတၤဒ်လဲၣ် Wall Street တၢ်ခါန့ၣ် တမျိုးမ့ၢ်နီၤ. နက့ နဘျၢလီၤစ့ဝဲန့ၣ် အဝဲန့ၣ် ပတဲလၢကဟ့ၣ်တက့ၢ်နၤစ့ကဲကဘၣ်န့ၣ် နဘၣ်ပလီၢ်သးမ့ၢ်. တၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢပဒိၣ်သ့ၣ် အမါခၣ်ဆဲးအိၣ်ဘၣ်. အဃိသတးန့ၣ်နီၤ စ့သ့ၣ်တဖၣ်န့ၣ်နီၤ နတၢ်မ့ၢ်လီၤမၢ်ဒီးလီၤမၢ် နဃုဂ့ၤတဘၣ်လၢၤဘၣ် ကန့ၣ်ကဲထီၣ်သ့မ့ၢ်. အဃိသတးန့ၣ် very high risk နီၤ. စံးတၢ်န့ၣ် very high risk စံးတၢ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်ဒိၣ်မး. အဃိန့ၣ် နမ့ၢ်မၤဝဲဒၣ် business တမံၤမံၤန့ၣ် တၢ်လၢ business န့ၣ် အ risk အိၣ်ဝဲဒၣ်ဆံးအါဆံးအါလဲၣ်န့ၣ် အိၣ်ခဲလၢာ်လီၤမ့ၢ်. နထိၣ်ကွၢ်ဒွးကွၢ်န့ၣ်လီၤမ့ၢ်နီၤ. အဃိသတးန့ၣ် တၢ်ဘျၢလီၤစ့ဒ်န့ၣ်သ့ၣ်တဖၣ်န့ၣ် high risk နီၤ. နမ့ၢ်န့ၢ်ဘၣ်စ့ဒ်န့ၣ်န့ၢ်ဘၣ်, နစ့မ့ၢ်လီၤမၢ်ဒီး ပဒိးနာ်က့လူၤစၢၤနၤတဘၣ်ဘၣ်နီၤ. ဘၣ်နခိၣ်လဲၣ် အါတက့ၢ် company ဒ်န့ၣ် ပှၤသူၣ်ထီၣ် company သ့ၣ်တဖၣ်န့ၣ် they don't have money themselves နီၤ. အကစၢ်တဝဲန့ၣ် အစ့တအိၣ်ဘၣ်, အအိၣ်ဒၣ်ဟးဟံးပှၤစ့ဒီးဟးတရံးဝဲဒ်န့ၣ်လီၤမ့ၢ်. အဃိန့ၣ် ယထံၣ်ပှၤနီၤ န့ၢ်စ့ဒီဒူမၤမၤန့ၣ်လီၤမးနီၤ. ယသး အဝဲန့ၣ်တခွဲးထီၣ်ဘၣ် ဘၣ်နုၤခိၣ်လဲၣ် it's okay နီၤ. အဝဲန့ၣ် I rather be stable မ့ၢ်ဧါ, ယကမၤဒီးတၢ်မၤလၢအလီၤတံၢ်လီၤဆဲးလၢ ကျိၣ်စ့လၢအဂၢၢ်ကျၢၤလၢယဂီၢ်မ့ၢ်နီၤ. တအဲၣ်ဒိးဘျၢလီၤဒီးလူၤညါလူၤညါ လီၤဂာ်ဒ်သိး gambling လီၤမ့ၢ်. တၢ်ဒ်န့ၣ် လီၤဂာ်ဒ်သိးလၢအဝဲန့ၣ် ပကတဲတၢ်လဲၣ် တၢ်တၤကျိၣ်တၤစ့တခါလီၤ ထံၣ်ဧါ. န့ၣ် နဘျၢလီၤဘျၢလီၤလဲၤလူၤဒီးအဝဲန့ၣ် ပှၤခိၣ်တဂၤန့ၣ် အဝဲသ့ၣ်ကွၢ်လီၤမ့ၢ်နီၤ. န့ၢ်စ့မ့ၢ်အါန့ၣ် ဒ်လီၤအခီၣ်ထံးန့ၣ် ယိၤကီၢ်သ့ၣ်မတၤသ့ၣ်ကဲထီၣ်ကီၢ်ပယီၤသ့ၣ်နီၤ. အခီၣ်ထံးအီၤဒ်န့ၣ် တဲဒၣ်လၢ နမ့ၢ်ဘျၢလီၤစ့ခဲအံၤတလါန့ၣ် နကန့ၢ်အီၣ်ဘၣ်က့ၤပှဲၤအံၤပှဲၤအံၤနီၤ. လၢညါန့ၣ် သကိးမုၣ်လၢကီၢ်ပယီၤသ့ၣ်တဲယၤက့မ့ၢ်နီၤ. ယကနၣ်တၢ်ခါဒ်တလိၤနၢ်ခဲဆိဘၣ်နီၤ. အဝဲန့ၣ် ဘၣ်မနုၤဃိလဲၣ် တၢ်လၢစ့န့ၣ်နီၤ နကန့ၢ်ဘၣ်ခီလီန့ၣ် တအိၣ်ကြီဘၣ်မ့ၢ်နီၤ. အဃိန့ၣ် နဘၣ်ဆိကမိၣ်ဆိ ဘျီဒ်န့ၣ် အါတက့ၢ်န့ၣ် အဝဲသ့ၣ်န့ၣ် အခီၣ်ထံးအီၤဒ်န့ၣ် မၤဒ်သိး ပှၤကနးန့ၢ်ဝဲသ့ၣ်မ့ၢ်နီၤ ဒီးပှၤက recruit ပှၤဂၤအါထီၣ်မ့ၢ်နီၤ. ဖၢလီၤကီစ့ပယီၤ အဝဲန့ၣ် 3 ကလီၢ်န့ၢ်ဘၣ်က့ၤ 5 ကလး 1 ကလီၢ်အါသးခုညါ လဲၤကိးသကိးလဲၤလူလီၤ သကိးနုာ်လီၤယဲၢ်ဃုဂၤဂၤဆံ ဟ့ၣ်လီၤစ့လဲၤလူအီၤန့ၣ် ဘၣ်ဒ်န့ၣ် လၢဖီခိၣ်န့ၣ် ကွၢ်လံအီၤစ့န့ၢ်ဒီဒူၣ်အကၠီၣ်ထီၣ်န့ၣ် စံၣ်လီၤမးနီၤ. ကန့ၣ်ကဲထီၣ်အါမးမ့ၢ် ကဲထီၣ်ဒီဒူၣ်ညါနီၤ. I know you can do business too, you very good understanding English နီၤ. ယၤန့ၣ် အဝဲန့ၣ် business န့ၣ်မ့ၢ်နီၤ တမ့ၢ်ထဲလီၤလၢပှၤနၢ်ပၢၢ်ကလိၤဝဲဘၣ်နီၤ. နကွၢ်စၢ်ပှၤတနီၤနီၤန့ၣ် အမၤ business သ့ၣ်ညါနီၤ. အဝဲန့ၣ် တၢ်ခါန့ၣ် တၢ်သ့တၢ်ဘၣ်မ့ၢ်နီၤ. ယၤန့ၣ် ယတၢ်သ့တၢ်ဘၣ်တအိၣ်ကန့ၣ်ဘၣ်နီၤ. ယဖျိ business ကၠိနာ်က့ ယနၢ်ပၢၢ်လီၤနာ်က့ ယနၢ်ပၢၢ် business အဂ့ၢ်အကျိၤလီၤ. တၢ်သ့တၢ်ဘၣ်တအိၣ်စံးတၢ်န့ၣ်နီၤ ယမ့ၢ်မၤန့ၣ်မၤသ့လီၤနာ်က့ တၢ်လၢ business န့ၣ် နကဘၣ်မ့ၢ်ဒၣ်ပှၤတဂၤလၢ အဘျၢလီၤစ့ဘူၣ်ဒီး နကဘၣ်မ့ၢ်ဒၣ်ပှၤတဂၤလၢ အတဘၣ်ယိၣ်ဝဲဒၣ်လၢကစိစ့ဘၣ်မ့ၢ်နီၤ ဒ်န့ၣ်သ့ၣ်တဖၣ်သ့ၣ်နီၤ. ဘျီမ့မ့ၢ်ယၤန့ၣ် ယတမ့ၢ်ကန့ၣ်ဘၣ်မ့ၢ်နီၤ. ယၤန့ၣ် အါတက့ၢ်ယသးဆူၣ်လၢမၤစၢၤပှၤတပၤနီၤ educate ပှၤတပၤနီၤ. ယသးန့ၣ်အိၣ်လၢတၢ်ပၤန့ၣ်အဃိသတးန့ၣ် မ့ၢ်ဘၣ်တၢ်လၢ business န့ၣ် နတဲဒၣ်ဘၣ်သ့ဒီး တၢ်လၢ business ကိးဂၤဒဲးလီၤမ့ၢ်နီၤ. နတဲပိာ်တဲလံာ်ဒၣ်တစဲးတမှဲၤသ့ၣ်ကဘၣ်သ့မ့ၢ်နီၤ. တၢ် business ပှၤကိး business န့ၣ် ကအံၤလီၤမ့ၢ်နီၤ. ဝဲဟီဒ်န့ၣ် ပတဲအကန့ၣ်သ့ဘၣ်မ့ၢ်နီၤ. တၢ်မ့တမ့ၢ်အီၤန့ၣ် အဒိ ကသံၣ်တခါန့ၣ် ပအီၣ်န့ၣ် အမ့ၢ်တဘၣ်လိာ်အီၤန့ၣ် ပတဲလၢ ကသံၣ်ခါဂ့ၤလၢ cancer ဂ့ၤမနုၤ ပတဲဒၣ်ကန့ၣ်တမုာ်ဘၣ်မ့ၢ်. အဃိသတးန့ၣ် မ့ၢ်မၤ business ဒ် ကဲလဲၤထီၣ်လဲၤထီန့ၢ်ဘၣ်မ့ၢ်. တၢ် business န့ၣ် အါတက့ၢ်ပှၤတဲန့ၣ် ပှၤတဲပိာ်အလီၤမ့ၢ် တဲပိာ်အလီၤမ့ၢ် တကးကီၢ်သ့ဘၣ်. လၢ insurance တခါန့ၣ် ကမၤဝဲဒ်လဲၣ်နီၤ. Insurance န့ၣ် အဂ့ၤလီၤမ့ၢ်နီၤ. Insurance company ဖးန့ၣ် ယကွၢ်န့ၣ် legitimate နီၤ, legitimate လီၤ. Insurance ပှၤဆါ life insurance တခါန့ၣ် မ့ၢ်ဧါ, တၢ်ဒ်န့ၣ်ဂ့ၤလီၤ. မ့မ့ၢ်ကၢ်တမံၤအီၤန့ၣ် အဝဲသ့ၣ်အတၢ်ဒ်န့ၣ် insurance အ business model လီၤဆီယံၤနီၤ, ဘျီဒ်န့ၣ် အဝဲသ့ၣ်အတၢ်ပှ့ၤဒိၣ်စဲးမ့ၢ်နီၤ. နာ်က့သ့ၣ် insurance အိၣ်အကလုာ်ကလုာ် အမဲရကၤဝဲနီၤ, you can check နီၤ, နလဲၤသံကွၢ်လၢ insurance company အဂၤဒီး နထိၣ်သတြီၤကွၢ်သ့လီၤမ့ၢ်န့ၣ်. Hello, Omasa. You should be a lawyer. I know, I want to be a lawyer နီၤ. ယၤန့ၣ် ယဘၣ်သးကဲ lawyer မ့ၢ်နီၤ, ကီၢ်န့ၣ်နာ်က့ ယဟဲတုၤလၢအမဲရကၤဒီး ယဝၤအိၣ်ဘျီ ယဖိအိၣ်ဝဲ, ယဆိကမိၣ်မ့ၢ်ထီၣ် lawyer န့ၣ် ဘၣ်ထီၣ်ညါလၢအဝဲန့ၣ် 7 နံၣ် 8 နံၣ်ဘျီဒ်န့ၣ် ဘၣ်ဖးလံာ်သ့ၣ်အါညါဘျီန့ၣ် တၢ်နလဲၤထီၣ်ကၠိနဘၣ်ကွၢ်ဖိနဘၣ်မၤတၢ်ညါဘျီန့ၣ် focus တန့ၢ်ဘၣ်မး အဃိန့ၣ် ယ knowledge မ့ၢ်အါထီၣ်ဘၣ်လံနီၤ ဟံးလၢ business major န့ၣ် ဝံၤလီၤကၢ်လီၤမး ဟုတ်တယ် လူပေါင်းမြောက်များစွာလုပ်ပြီး အလုပ်ဖြစ်တဲ့သူအရမ်းနည်းတယ် မုသားမပါလင်္ကာမချောသလိုနီၤ မ့ၢ် အဃိန့ၣ် business online သ့ၣ်န့ၣ် ပှၤတဲဘၣ်သ့ ပှၤလ့ၣ်ဘၣ်သ့တစဲးတမှဲၤက့နီၤ some is not like very true sister အဝဲန့ၣ် နမၤ business န့ၣ်နီၤ နလံာ် order မ့ၢ်တဘူးအီၤန့ၣ် နစ့တန့ၢ်က့ဘၣ်မးနီၤ နီၢ်ကီၢ်န့ၣ် ယၤန့ၣ် ယမၤ business လံာ် order တဘၣ် ယမ့ၢ်ပှ့ၤဆ့ကၤတဘ့ၣ်အီၤ ဆ့ကၤတဘ့ၣ်အီၤန့ၣ် ဘၣ်မ့ၢ်ပှ့ၤအီၤပှၤဆါညါနီၤ အဝဲန့ၣ် တပီၢ်ခံပီၢ်သ့ၣ်ဘၣ်န့ၣ်န့ၣ် ပှၤန့ၢ်ဝဲစ့ဒီဒိၣ် ပှၤတဲသ့ၣ်ညါနီၤ ယမ့ၢ်ပှ့ၤဆ့ကၤတဘ့ၣ်န့ၣ်နီၤ မ့မ့ၢ်ဒၣ်စ့ယိၤန့ၣ် 20 ဘၣ်န့ၣ် က့ၤဆါလၢစ့ dollar န့ၣ် 30 စ့ယိၤ 20 ဝဲလဲၣ်နီၤ မ့ၢ်လီၤလိာ်ဝဲဒၣ်လၢစ့ dollar 20 ယက့ၤဆါလၢ 30 သ့ၣ်အီၤန့ၣ် post လၢမနုၤမတၤသ့ၣ်အီၤန့ၣ် တအိၣ်လၢၤနီတမံၤ တနံၤညါယလဲၤကိးဒ့မုၣ်တဂၤနီၤ ဒ့မုၣ် Cecilia ဒီးန့ၣ် လၢအပူၤကွံာ်န့ၣ် ဆ့ကၤကညီသ့ၣ်မ့ၢ်နီၤ ဟဲပှၤဆှၢန့ၢ်ယၤလၢယိၤကီၢ်နီၤ ဘၣ်ဆ့ကၤ dress ဖးထီန့ၣ် တဘ့ၣ် 20 အီၤ တဲအ့တၢ်ခါန့ၣ် ပှၤဆါတဘ့ၣ်လၢ အဝဲန့ၣ် 80 ညါယၤ နဆါကန့ၣ် အမ့ၢ်အိၣ်ဝဲလဲၣ် တဲ အမ့ၢ်တအိၣ်ဘၣ် အဃိန့ၣ်ယၤန့ၣ်နီၤ business တဖၣ်န့ၣ်ဒ် မ့ၢ် lawyer ဒ်နီၤ defense lawyer မ့ၢ် ယၤန့ၣ် ယတဲည့တၢ်တပၤန့ၣ် ယၤန့ၣ်မး လၢညါယပာ်တီ Vietnam မ့ၢ် ယဟဲသီခါန့ၣ် ယတဲအ့ၣ်နၤဒ် တဲည့နၤတနၢၤနီတဘျီဘၣ် တဲဒၣ် နကဘၣ်ကဲလၢ lawyer လီၤ တဲ Okay နီၤ တၢ်ဘျုးဒိၣ်မးနီၤ အဝဲအံၤန့ၣ်မ့ၢ်ဒၣ် digital business လီၤမ့ၢ်နီၤ ပှၤကညီလၢအမၤဝဲဒၣ်အိၣ်နီၤ ဒီးအဝဲန့ၣ် ယမၢအဝဲသ့ၣ်တဲပျးအါထီၣ်သုသ့မ့ၢ်နီၤ အဝဲန့ၣ် နမ့ၢ်ဆိကမိၣ်လၢနမၤမုာ်ဒီးအဝဲန့ၣ် ဒ်သိးအဝဲသ့ၣ်တဲလီၤမ့ၢ်နီၤ business ခါန့ၣ်မ့ၢ်နီၤ နမၤလၢဟံၣ် နမၤလၢနကစၢ်တၢ်ဆၢကတီၢ်ဖီခိၣ်လီၤ နာ်က့ နကဘၣ်ဘျၢလီၤစ့က့နီၤ ဘျီန့ၣ် ဒ် business အဂၤအသိးလီၤ တၢ်လၢနတကျဲးစၢးဘၣ် နကန့ၢ်ဘၣ်ခီလီၤစ့န့ၣ် တအိၣ်နီတမံၤဘၣ်နီၤ နကန့ၢ်ဘၣ် sugar daddy တဂၤမးန့ၣ် နဘၣ်ကျဲးစၢးဒ်နီၤ ယၤန့ၣ်ယသးတထီဘၣ် လၢညါယလဲၤမၤလၢ JBS ခါဒ်ယၤဒ်သကိးမုၣ် Spanish မုၣ်တဂၤမးနီၤ ပဘၣ်ဟးညါလၢ state တဘ့ၣ်တဘ့ၣ်တဘ့ၣ်အဝ့ၢ်တဖျၢၣ်တဖျၢၣ်န့ၣ် ဘျီဒ်န့ၣ် တဘျီတခီၣ်န့ၣ် ပတဲလိာ်ကွဲလိာ်သးမး ပတဲ ပလဲၤညါဝ့ၢ်ကိးဖျၢၣ်ဒဲညါတဲ မၤဒီးမၤဃုဃုပာ် sugar daddy အီၤ ပမ့ၢ်လဲၤလၢဝ့ၢ်န့ၣ် ပကတဲအီၤလၢပဟဲလံ မ့ၢ်ပှ့ၤဒံးအီၤပသး ကစၢ်ဧၢ နဆိကမိၣ်န့ၣ်ညီတညီဘၣ်နီၤ ယတဲလဲၤလဲၤကွၢ်စၢ်ဝဲအခါမ့ၢ်နီၤ ဝဲတဲဒၣ်တ့ထီၣ်မးနီၤ တမ့ၢ်လၢယအဲၣ်ဒိးမၤနီၢ်ကီၢ်ဘၣ်မးနီၤ နာ်က့ဆိကမိၣ်မးဒီး တၢ်တခါအံၤမၤသးဒ်လဲၣ်နီၤ ကစၢ်ဧၢ နဘၣ်တ့ထီၣ်အခါဝဲန့ၣ်န့ၣ် ပှၤသံကွၢ်နဘၣ်ကွဲးလီၤနဂ့ၢ်နကျိၤသ့ၣ်နီၤ နစဲးမနုၤလဲၣ် နမံၤဒ်လဲၣ် နထီၣ်ကၠိဒ်လဲၣ် ဒီးအဝဲန့ၣ် နဘၣ်သးမနုၤလဲၣ်နီၤ နဘၣ်ပာ်လီၤနဂီၢ် sexy သ့ၣ်မတၤသ့ၣ် တၢ်တကျါန့ၣ်မၤမုာ်ဝဲလဲၣ်နီၤ ယနုာ်လီၤန့ၣ် စံးဆၢတၢ်ခံဖျၢၣ်သၢဖျၢၣ် ယဟးကွၢ်လၢပှၤပိာ်မုၣ်ဂၤခီနီၤ တဲဒၣ်လၢ ယၤန့ၣ်နီၤ ယစဲး ယသူၣ်ဖှံသးညီ ယလဲၤလၢ bar လဲၤအီသံးတၢ်ဒ်သ့ၣ်မုာ်နီၤ တၢ်တဖၣ်န့ၣ် ဝဲမၤတမုာ်နီတမံၤဒီးန့ၣ်နီၤ အ့န့ပၠးဆူၣ်ဆူၣ်နီၤ ယဆိကမိၣ်ဒ်ကစၢ် sugar daddy ဒ် တညီစ့ၢ်ကီးဘၣ်နီၤ အဝဲန့ၣ် ယၤခီလၢပကတီၢ်သံဒိသံဝဲညီလီၤ ဒီးယၤဒီးယသကိးမုၣ်န့ၣ် ပနံၤလဲၤလူၤပတဲဒ် ဝဲတၢ်ဒ် တန့ၢ်ဘၣ် တန့ၢ်ဘၣ်နီၤ ပကဲပှၤပိာ်မုၣ်လၢပတဲကသူၣ်ကိၢ်သးကိၢ်တလၢမး တမံၤလၢဆဲးလီၤအဲၣ်သးသ့မၤနွဲၣ်သးမုာ်ကန့ၣ်စၢ်မံၤဝဲန့ၣ် အဃိသတးန့ၣ် တၢ်မနုၤမးတညီဘၣ်နီၤ တၢ်ခဲလၢာ်ခဲဆ့န့ၣ် Even homeless had to go out with a sign on a hot day. I know နီၤ homeless မးန့ၣ်တ less ဘၣ်နီၤ နဘၣ်ဃ့အီၣ်ဒၣ် နဘၣ်ဆ့ၣ်နီၤလၢကျဲကပၤနီၤ ယဆိကမိၣ်နီၤ လၢနကဲ homeless နာ်က့တညီဘၣ်နီၤ နဃ့အီၣ်ဒၣ်န့ၣ် ဒီးမဲာ်ဆှးယဲနီၤ တမံၤန့ၣ်န့ၣ် နဘၣ်ဆ့ၣ်နီၤလၢတၢ်ကိၢ်ကျါ တၢ်စူၤကျါ ကါဟးဝ့ၢ်ဂီၤ တၢ်နၢတၢ်ခုၣ်နီၤ ဘျီပှၤကွၢ်နၤ တမ့ၢ်လၢပှၤကွၢ်နၤလၢအဝဲန့ၣ်အဂ့ၤတပၤဘၣ်မ့ၢ်နီၤ အဃိသတးန့ၣ် nothing is easy နီၤ Okay နာ်က့သ့ၣ် good luck to everybody that do any business နီၤ တၢ်လၢပှၤမၤ business န့ၣ် ယနၢ်ပၢၢ်ဒၣ်ပှၤဘၣ်န့ၢ်စ့မ့ၢ်ဧါ ဘျီန့ၣ် ပှၤဘၣ်န့ၢ်အမျးစ့မ့ၢ်ဧါ ဘျီန့ၣ် တၢ်ပှၤဘၣ်တဲအမ့ၢ်သ့မ့ၢ်ဧါ မ့ၢ်ပိၢ်စဲးမ့ၢ်လိၤစဲး တၢ်ဂ့ၢ်ကီတအိၣ်နီတမံၤဘၣ် မ့ၢ်တဘၣ်ဒိပှၤဂၤန့ၣ် ဘၣ်လံမ့ၢ်နီၤ ဒ်သိး ကသံၣ်တခါလၢနဆါဒီးအဝဲန့ၣ် မ့ၢ်ဂ့ၤလၢအဝဲန့ၣ် ခိၣ်သးဃံဆါအဂီၤဒီး တဲ ဂ့ၤလၢခိၣ်သးဃံဆါအဂီၤ ဂ့ၤလၢအဝဲန့ၣ် ပှၤနါအ့ၣ်ထံလီၤ ပှၤမံတန့ၢ်မနုၤမတၤနီၤ တဲကးကိးကန့ၣ် အိၣ်တနီၤယၤန့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ တဘၣ်ဒိဘၣ်မ့ၢ်နီၤ နာ်က့အဒိကသံၣ်တခါန့ၣ်ဒီး တဂ့ၤဘၣ် တဂ့ၤဘၣ်နီၤ နမၢပှၤသူနီၤ ပှၤသူဝံၤမ့ၢ်ဘၣ်ဒိဂ့ၤလၢပှၤကလုာ်ကမီဒီး ပှၤမ့ၢ်သံကန့ၣ်အီၤဒီး တၢ်ခါန့ၣ်အီၤဒ်န့ၣ် တဂ့ၤဘၣ်မ့ၢ်နီၤ, နာ်က့မ့ၢ်လံာ်အီၤတစဲးတမှဲၤနီၤ, ပှၤကိးဂၤဒဲးလီၤ လံာ်အီၤတစဲးတမှဲၤလီၤမ့ၢ်ဧါနီၤ, မ့ၢ်တလံာ်အီၤတစဲးတမှဲၤဧါ တအီၣ်ဘၣ်ဘၣ်မ့ၢ်ဧါနီၤ, အဃိသတးန့ၣ် နာ်က့သ့ၣ်ပပှ့ၤမုာ်မ့ၢ်ဧါ, ပှၤဆါဒီးပပှ့ၤဝဲသ့ၣ်ကန့ၣ်လီၤ. Okay, ဘျီဒ်န့ၣ် ယကတဲပျးသုတဟါညါအံၤန့ၣ် ယကတဲပျးသု story တခါနီၤ, အဝဲန့ၣ် သိအဝါတဒုဒီး သိအဝါတဒုဒီးသိအသူတဒုအဂ့ၢ်နီၤ, ဒီးတမ့ၢ်ဝဲဒၣ်သိလၢ ယဟ့ၣ်ဝဲဒၣ်တၢ်ဒိလီၤမ့ၢ်နီၤ, ကဲဝဲဒၣ် ပှၤပိာ်မုၣ်ခံဂၤနီၤ, လၢဘၣ်တၢ်ကွၢ်ဖိဝဲဒၣ်လၢကလၤဝါဒီမါဝၤဝဲအံၤနီၤ, ဒီးလၢခံန့ၣ်နီၤ အဝဲန့ၣ် အတဂၤအကျါတဲာ်တီဝဲန့ၣ်နီၤ မၤသံက့ၤဝဲဒၣ်အဝဲအမိၢ်ပၢ်မ့ၢ်နီၤ, ဒီးကဲထီၣ်သးဒ်လဲၣ်န့ၣ် လီၤသးဘၣ်ဒိညါမ့ၢ်နီၤ. အဃိသတးန့ၣ် ယကတဲပျးသုပှၤဒီပုၢ်ဝဲၢ်ခံဂၤလၢဘၣ်တၢ်ကွၢ်ဖိအီၤနီၤ, လၢအဝဲန့ၣ် တၢ်အိၣ်မူတဝဲန့ၣ် လီၤဆီလိာ်က့ၤသးဒ်လဲၣ်နီၤ, လၢအဝဲသ့ၣ်အ life choice နီၤ, အမၤဝဲဒၣ်အကစၢ် အလူၤဝဲဒၣ်တၢ်ဘၣ်သးနီၤ, တဂၤတဂၤအဖီခိၣ်မ့ၢ်နီၤ. အဃိသတးန့ၣ် case တခါအံၤန့ၣ် ကဲထီၣ်ဝဲဒၣ်လၢ 2013 အပူၤနီၤ, လၢအမဲရကၤဖဲအံၤလီၤနီၤ. ဒီးတၢ်ပိာ်ခွါအံၤန့ၣ် တၢ်စံၣ်ညီၣ်ဝဲဒၣ်လၢကဘၣ်လီၤဝဲဒၣ်လၢအဃိ death penalty မ့ၢ်နီၤ, တၢ်စံၣ်ညီၣ်သံအီၤမ့ၢ်နီၤ. အဃိန့ၣ် သုအိၣ်ခိးဒိကနၣ်ဝဲဒၣ်နီၤ, အဝဲန့ၣ် case ဝဲန့ၣ်. Okay, thumbs up, ကွဲးလီၤ comment, subscribe လၢအဝဲန့ၣ် channel ဖီလာ်နီၤ, ဒီးအိၣ်ခိးဒိကနၣ်ဝဲဒၣ်အဝဲန့ၣ် case ဆူညါတခါနီၤ.